လၢအဂ့ၤ ထံဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်တၢ်ကစီၣ်လၢ Thairath Online အတၢ်ကစီၣ်တခါ, တၢ်ကစီၣ်တခါန့ၣ်ဒီး Thairath ကွဲးဝဲဒၣ်အခိၣ်တီ တဲဝဲဒၣ် Trump บอก Zelensky ปูตินต้องการดินแดนยูเครนเพิ่ม เร่งเร้ายูเครนให้ทำข้อตกลง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢကီၢ်ခိၣ် Donald Trump တဲဘၣ်ဝဲဒၣ် Zelensky Ukraine အကီၢ်ခိၣ်လိၤလိၤလီၤ တဲဝဲဒၣ်လၢ Putin န့ၣ် အလိၣ်ဘၣ်နတၢ်လီၢ်တၢ်ကျဲအါထီၣ်ဒံးတက့ၢ်. အဃိသတးဒီးန့ၣ် တဲဝဲဒၣ်သးထံၣ်လၢတၢ်ဆၢကတီၢ်ခါအံၤန့ၣ်ဒုး နဘၣ်ကရီမၤတၢ်အၢၣ်လီၤတခါအံၤန့ၣ်လီၤ. အခီပညီန့ၣ်ဒီး Trump တဲဝဲဒၣ်လၢ ဒ်သိးဒီး Putin ဃ့ထီၣ်ဝဲအသိးန့ၣ် လၢလိၣ်ဘၣ်တၢ်လီၢ်တၢ်ကျဲအါထီၣ်န့ၣ် နဘၣ်ကရီမၤတၢ်အၢၣ်လီၤလီၤ. တၢ်ကစီၣ်ကွဲးဝဲဒၣ်ဖဲ 17 8 2025 ဖဲဂီၤခီနၣ်ရံၣ် 10 အမံးနံး 10 န့ၣ်လီၤ. တၢ်ယကွၢ်လံ တၢ်လိၣ်ဘၣ်ပှၤတၢ်လီၢ်တၢ်ကျဲလီၤ. အဃိသတးဒီးန့ၣ်ဒုးမၤတဘၣ်ဘၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲမုၢ်ဃုနံၤဖဲအပူၤကွံာ်န့ၣ်ဒီး အမဲရကၤကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ, ပာ်ဖျါထီၣ်ဝဲဒၣ်ကးအံၤ တဲဝဲဒၣ်လၢ ခါခါအံၤန့ၣ် Ukraine န့ၣ်ဒီး ကြၢးမၤတၢ်အၢၣ်လီၤ လၢကပတုာ်ဝဲဒၣ်တၢ်ခးဒီး Russia တဲဝဲ ဘၣ်မနုၤအဃိသတးလဲၣ်. တၢ်လၢ Russia န့ၣ် မ့ၢ်ကီၢ်လၢအိၣ်ဒီးတၢ်စိတၢ်ကမီၤဒိၣ်မး, မ့မ့ၢ်လၢနဲနကီၢ် Ukraine အကီၢ်ဃီန့ၣ် နဲဒၣ်နမ့ၢ်ကီၢ်လၢအဆံးလီၤ. အတၢ်စံးတၢ်ကတိၤတခါန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဖဲ အထံၣ်လီၤဝဲဒၣ်အသးဒီး Putin ဖဲ Alaska အဝ့ၢ်အလီၢ်ခံန့ၣ်လီၤ. ဒီးအဝဲပာ်ဖျါထီၣ်ကဒီးဝဲဒၣ် ကကအံၤ တဲဝဲဒၣ်လၢ ဖဲတၢ်ထံၣ်လိာ်သးန့ၣ်ဒီး Putin န့ၣ် အဝဲဃ့ဝဲဒၣ် Ukraine လၢကဟ့ၣ်အါထီၣ်အတၢ်လီၢ်တၢ်ကျဲ ဒ်သိးဒီးအဝဲကပတုာ်ကွံာ်ဝဲဒၣ်တၢ်ဒုးဒီး Ukraine န့ၣ်လီၤ. အဝဲန့ၣ်မ့ၢ်ဝဲဒၣ် Putin အတၢ်ဘၣ်သး, အဃိသတးဒီးန့ၣ်ဒ်ယဆိကမိၣ်သး မ့ၢ်ဝဲဒၣ်တၢ်ဃ့ထီၣ်တခါလၢ Volodymyr Zelensky တူၢ်လိာ်ဝဲဒၣ်တန့ၢ်ဘၣ်. မ့မ့ၢ်လၢယဲယနီၢ်ကစၢ်ဒၣ်ယဲတဂၤနာ်က့ ပှၤယတူၢ်လိာ်တန့ၢ်က့ဘၣ်နၤ, နကဲကီၢ်ခိၣ်တဂၤ နဘၣ်ဟ့ၣ်လီၤကွံာ်နတၢ်လီၢ်တၢ်ကျဲလၢနဒုၣ်ဒါစုပူၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ပှၤလၢအအိၣ်ဘူးဝဲဒၣ်ဒီး ကီၢ်ခိၣ်ခံဂၤအံၤ Putin ဒီး Trump န့ၣ်ဒီး အဝဲတဲဝဲဒၣ်ဖဲပှၤခံဂၤထံၣ်လိာ်သးလၢ Alaska ဖဲ 15 သီဖဲအပူၤကွံာ်န့ၣ် ဝံၤအလီၢ်ခံန့ၣ်ဒီး Trump န့ၣ် အဝဲဟဲက့ၤတဲဖျါထီၣ်ဝဲဒၣ်ဒီး Zelensky တဲဝဲဒၣ်လၢခါခါအံၤန့ၣ် Ukraine န့ၣ်ဒီး အဝံသးစူၤ Putin န့ၣ် အဝဲပာ်ဖျါထီၣ်ဝဲဒၣ်ကအံၤ တဲဝဲဒၣ်တၢ်လီၢ်တၢ်ကျဲလၢ Putin ဆီလီၤဃာ်အသုးလၢ Ukraine အကီၢ်ပူၤန့ၣ် အသုဝဲသ့ၣ်တဖၣ်ကအိၣ်ဒံးဖဲန့ၣ် အဃိသတးဒီးန့ၣ် အသုဝဲသ့ၣ်တဖၣ်တလဲၤလၢမဲာ်ညါဘၣ်, တလဲၤလၢမဲာ်ညါဘၣ်, ဘၣ်ဆၣ်သနာ်က့ တဲဝဲဒၣ် Ukraine န့ၣ် ကဘၣ်ဟ့ၣ်လီၤဝဲဒၣ် တၢ်လီၢ်ဟီၣ်ကဝီၤကိးဝဲဒၣ်လၢ Donetsk တၢ်လီၢ်သ့ၣ်တဖၣ်န့ၣ် ကဘၣ်ဟ့ၣ်လီၤဝဲဒၣ်လၢ Russia အစုပူၤ, ဒီးတၢ်လီၢ်ဝဲန့ၣ် တဲဝဲဒၣ်လၢ ซึ่งเป็นพื้นที่อุตสาหกรรมและเป็นเป้าหมายหลักของรัสเซียทั้งหมด တၢ်လီၢ်ဝဲန့ၣ် တဲဝဲဒၣ်မ့ၢ်တၢ်လီၢ်လၢ Russia တယာ်ပာ်စၢၤလိၣ်ဘၣ်ဝဲဒၣ်ဃဲဃဲဖးယံာ်လံ. တမံၤဂ့ၤတလါဂ့ၤ တဲဝဲဒၣ်တၢ်ကစီၣ်န့ၣ် ပာ်ဖျါဝဲဒၣ်လၢ Zelensky လၢအမ့ၢ်ဝဲဒၣ် Ukraine အကီၢ်ခိၣ်န့ၣ် ဒုးတူၢ်ဝဲဒၣ်တန့ၢ်ဘၣ်, သမၢဝဲဒၣ်တၢ်ဃ့ထီၣ်တခါအံၤ, ဘၣ်မနုၤအဃိသတးလဲၣ် တဲဝဲဒၣ်ပမ့ၢ်ဘၣ်ကွၢ်ခါခါအံၤန့ၣ် တၢ်လီၢ်တၢ်ကျဲလၢ Russia ဟဲနုာ်လီၤမၤန့ၢ်ဆူၣ်ဝဲဒၣ်လၢ Ukraine အကီၢ်န့ၣ် ယဲၢ်ပူၣ်တပူၣ်လံ. အခီပညီမ့ၢ်အိၣ်ယဲၢ်ပူၣ်န့ၣ် အဝံသးစူၤ ယဲၢ်ပူၣ်န့ၣ် အဝဲမၤန့ၢ်ကွံာ်ဝဲဒၣ်တပူၣ်လံ. အဃိသတးဒီးန့ၣ် မ့ၢ်ဘၣ်ကွၢ်က့ၤ မ့မ့ၢ်လၢ Donetsk ခီန့ၣ် ခါခါအံၤန့ၣ် Russia န့ၣ် မၤန့ၢ်ဝဲဒၣ် သၢပူၣ်လၢလွံၢ်ပူၣ်အကျါလံ အိၣ်တ့ၢ်က့ၤတစဲးဖိလီၤ Donetsk ကကဲထီၣ်က့ၤဝဲဒၣ် Russia အတၢ်န့ၣ် စးထီၣ်လၢအဝဲ အနီၢ်ကီၢ်န့ၣ် တဲဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လီၢ်လၢ Russia လိၣ်ဘၣ်ဝဲဒၣ်စးထီၣ်လၢ 2014 လၢအပူၤကွံာ်လံ. တၢ်ဂ့ၢ်တၢ်ကျိၤန့ၣ် မၤသးကကန့ၣ် ဖျါထီၣ်လံန့ၣ် အဆၢဖျါထီၣ်လံ. တၢ်ကစီၣ်ဖဲအသုဝဲအိၣ်ဖှိၣ်ဝံၤသီသီန့ၣ် ပှၤတတဲဖျါထီၣ်ဘၣ်နီၤ မ့ၢ်အလိၣ်ဘၣ်မတၤဒု လိၣ်ဘၣ်မတၤဒု အိၣ်ဒၣ်တၢ်လၢတဲဝဲဒၣ်လၢအဂ့ၤဒိၣ်မး, ပထံၣ်လိာ်သးဒီးတၢ်ကဲဘျုးကဲဖှိၣ်အိၣ်ဒိၣ်မးလီၤ. ဒီးတၢ်နလိၣ်ပှၤထံပှၤကီၢ်ဒီးတၢ်ကဲဘျုးဝဲလၢနဂီၢ်ဝဲမ့ၢ်ဧါ. တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ် Trump ยังกล่าวด้วยว่าเขาเห็นด้วยกับปูติน ควรมีการทำข้อตกลงสันติภาพโดยตรง တဲဝဲဒၣ် နထံၣ်ဧါန့ၣ် ဘၣ်ဃးဒီးအဝဲ Putin အတၢ်ဃ့ထီၣ်တခါအံၤန့ၣ် အမဲရကၤကီၢ်ခိၣ် Donald Trump သနာ်က့ တဲဝဲသးထံၣ်ဃုာ်စ့ၢ်ကီးလီၤ တဲဝဲ. ဒီးနလဲၤကျဲၤတၢ်ဃူတၢ်ဖိးဒ်လဲၣ်နၤ, နလဲၤကျဲၤတၢ်ဃူတၢ်ဖိး, နလဲၤကျဲၤလၢပှၤထံပှၤကီၢ်ဘၣ်လွဲၤက့ၤပူၤက့ၤပူၤခီခီ, တလိၣ်လဲၤကျဲၤဘၣ်အံၤမ့ၢ်ကန့ၣ်. အဃိသတးဒီးန့ၣ် တဲဝဲဒၣ်လၢကြၢးဘၣ်လၢ Ukraine ကဘၣ်ကရီမၤတၢ်အၢၣ်လီၤလံ တဲဝဲဒၣ်ကကန့ၣ်န့ၣ်. အတၢ်တခါန့ၣ် ယဆိကမိၣ်သး အဝဲ Donald Trump န့ၣ် ဘၣ်ယိၣ်ဝဲဒၣ်ကအံၤခီ Ukraine မ့ၢ်တကရီမၤဘၣ်ဒီး ဂဲၤဂဲၤ Russia အီၣ်အကီၢ်လၢာ် ယဆိကမိၣ်သးတကအဲၣ်ဒိးတဲဝဲဒၣ်ကကန့ၣ်အသိး. အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်တခါအံၤ အဝဲန့ၣ်ဒုး မ့ၢ်ဝဲဒၣ်တၢ်ဖျါခြၢၣ်ကလာ်တခါဒီး ယကနၣ်ကနၣ်ဃီ ခါခါအံၤန့ၣ်ဒုး Donald Trump န့ၣ်ဒုး ဘၣ်အဝဲ Putin အရဲသံလံ ယကနၣ်ဃီ ခံဂၤန့ၣ် လဲၤတဲသကိးတၢ်ခံဂၤန့ၣ် တၢ်တကွဲး အဝဲ Zelensky ဒီး အဃိသတးဒီးန့ၣ်ဒီး တဲဝဲ ဒီးတၢ်နတမ့ၢ်ပှၤကီၢ်ကစၢ်နီတဂၤ နကလဲၤတဲန့ၢ်ခဲးတၢ်လၢပှၤဂီၢ် နကဟ့ၣ်လီၤပှၤထံပှၤကီၢ် နကစံၣ်ညီၣ်တဲာ်ဆိလၢပှၤဂီၢ်တန့ၢ်ဘၣ်. အနီၢ်ကီၢ်န့ၣ် နကဘၣ်ကွဲးဒီး Zelensky က့ၤ ပှၤကစၢ်ဘၣ်သးတဘၣ်သးဘၣ်နီၤ. ဝံၤဘျီန့ၣ်ဒီး မ့မ့ၢ်လၢ Europe တကပၤဃီန့ၣ်ဒုး အဝဲစံးဘျုးဘၣ် Trump ဒိၣ်မး လၢအအိၣ်ဒီးတၢ်ဂ့ၢ်ကျဲးစၢးလၢကမၤဝဲဒၣ်လၢကီၢ်ခံဘ့ၣ်အံၤန့ၣ် အတၢ်ပတုာ်တၢ်ခးသ့ၣ်တဖၣ်ကကဲထီၣ် တဲဝဲဒၣ် ဘၣ်ဆၣ်နာ်က့ လၢ Europe တကပၤန့ၣ်ဒုး အသုဝဲသ့ၣ်တဖၣ်ကဆီၣ်ထွဲဒံးဒၣ်တၢ် Ukraine ဆူမဲာ်ညါန့ၣ်လီၤ တဲဝဲဒၣ်ယန့ၣ်. အခီပညီ Ukraine အတၢ်ဘၣ်သးဒ်လဲၣ် အတၢ်ဆၢတဲာ်ဒ်လဲၣ် အသုဝဲသ့ၣ်တဖၣ်ကဆီၣ်ထွဲဒံးဝဲဒၣ်ဆူမဲာ်ညါရုၢ်ရုၢ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး ယဆိကမိၣ်သးလၢအဝဲ Europe တကပၤသနာ်က့ အိၣ်ဒီးတၢ်ဘၣ်ယိၣ်စ့ၢ်ကီး, အိၣ်ဒီးတၢ်ဘၣ်ယိၣ်လီၤနီၢ်ကစၢ်သးမး, လၢနမ့ၢ်ပျဲန့ၢ်ပှၤထံပှၤကီၢ်ကကန့ၣ် အဝဲပတုာ်တၢ်ခးလၢခံဘျီန့ၣ် Europe အကီၢ်န့ၣ် တပူၤဒီး Russia ကဟဲမၤနၢၤအီၣ်ဃီၣ်ဝဲဒၣ်ဘၣ်လီၤ. အဃိသတးဒီးန့ၣ်ဒီး တၢ်ဒုးန့ၣ် တဲဝဲစးထီၣ်လၢ 2022 တုၤဝဲဒၣ်လၢဆၢကတီၢ်ခါအံၤ တဲဝဲဒၣ်မ့ၢ်တၢ်ဒုးလၢပှၤသံအါကတၢၢ် လၢ Europe အတၢ်ဒုးအနံၣ် 80 အတီၢ်ပူၤန့ၣ်လီၤ. ဒီးပှၤ Ukraine အဂၤလၢအကကွဲၢ်သ့ၣ်တဖၣ် ဘၣ်စံၣ်မှံဟးဖျိးဝဲဒၣ်န့ၣ်လီၤ. အဝဲန့ၣ်လၢ Europe တကပၤပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး အတၢ်အိၣ်ဖှိၣ်လၢအပူၤကွံာ်န့ၣ် ဒ်သိးဒီးပသ့ၣ်ညါအသိးနီၤ အိၣ်ဖှိၣ်သကိးဝဲဒၣ်တၢ်ဆၢကတီၢ် ဘၣ်တခါခါတဲဝဲဒၣ် 3 နၣ်ရံၣ် ဘၣ်တခါတဲဝဲဒၣ် 5 နၣ်ရံၣ်နီၤ လၢတၢ်တခါန့ၣ် တဲဝဲဒၣ်အသုဝဲအိၣ်ဖှိၣ်သကိးဝဲဒၣ် တၢ်ဆၢကတီၢ်ယံာ်ဝဲဒၣ် 3 နၣ်ရံၣ်လၢ Putin ဒီး Trump နီၤ အဃိသတးဒီးန့ၣ် တဲဝဲဒၣ်လၢ ซึ่งระบุว่าการแก้ไขปัญหาอย่างสมบูรณ์เป็นเรื่องที่ซับซ้อน เนื่องจากจุดยืนของทั้งสองฝ่ายแตกต่างกันอย่างสิ้นเชิง လီၤတံၢ်လီၤတဲဝဲဒၣ်ပှၤကီၢ်ခံဘ့ၣ်လၢ Russia မ့ၢ်ဂ့ၤဒီး Ukraine မ့ၢ်ဂ့ၤ အသုဝဲသ့ၣ်တဖၣ်တၢ်လိၣ်ဘၣ်တဒ်သိးလိာ်သးဘၣ်. ယ Russia ဃီန့ၣ် လိၣ်ဘၣ်လၢကန့ၢ်ဝဲဒၣ် Ukraine အကီၢ်ဖးအါ, မ့မ့ၢ်လၢအဝဲ Ukraine ဃီန့ၣ် တလိၣ်ဘၣ်ဟ့ၣ်အကီၢ်လၢ Russia အစုပူၤနီတစဲးဘၣ်. အဃိသတးဒီးတဲတၢ်အိၣ်ဖှိၣ်သ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်တၢ်အိၣ်ဖှိၣ်လၢ လဲၤသးကီကီခဲခဲဒိၣ်မးလီၤ. ဟဲသးခီဖျိလၢကီၢ်ခံဘ့ၣ်အံၤ အတၢ်ဘၣ်သးတဒ်သိးဘၣ်န့ၣ်လီၤ. ဒီးအကလဲၤဒ်သိးဝဲလဲၣ်ပှၤတဂၤ နဲဒၣ်နဘၣ်သးန့ၢ်ပှၤကီၢ်ဒုးတၢ်နမၤနၢၤအီၣ်ဃီၣ်ဝဲတၢ်ဝဲ နအိၣ်ဒီးတၢ်လၢတၢ်ပှဲၤ နအိၣ်ဒီးတၢ်စိတၢ်ကမီၤ နအိၣ်ဒီးတၢ်စုကဝဲၤ အဝဲတဘ့ၣ်ဃီတၢ်ကသါကသ့အဂီၢ်ဒီး ဘၣ်ဃ့ပှၤကျိချံပှၤသၣ်လဲၤလူၤ ပှၤမၤစၢၤမ့ၢ်တအိၣ်ဘၣ်ဒုးဘျ့ကံထၣ်လံ အဃိသတးဒီးန့ၣ်ဒီး တခါဒီးက့ၤ တဲဝဲဒၣ် Putin သနာ်က့ ပထံၣ်ဘၣ်လၢအဝဲန့ၣ်ဒုး တဲဝဲဒၣ်ကကအံၤ Putin ไม่ได้แสดงท่าทีที่จะถอยห่าง จะยอมถอยจากข้อเรียกร้องของรัสเซีย Putin သနာ်က့ ဒ်အဝဲဒၣ် Russia အတၢ်လိၣ်ဘၣ်အသိးန့ၣ် အဝဲတဂုာ်ခံဘၣ် အဝဲ Donald Trump လဲၤကျဲမုၢ်ကျဲၤဖိးအဘျီလၢဆံလၢကယၤသနာ်က့ အဝဲအတၢ်လိၣ်ဘၣ်မ့ၢ်တလၢပှဲၤဘၣ်တဂုာ်ခံဘၣ်, တမၤတၢ်အၢၣ်လီၤဘၣ်, လ့ၤတက့ၤတမၤတၢ်အၢၣ်လီၤဘၣ်. အဃိသတးဒီးန့ၣ် တၢ်တခါအံၤတဲဝဲဒၣ်မ့ၢ်ဝဲဒၣ်တၢ်ကီဖးဒိၣ်တခါန့ၣ်လီၤ. ซึ่งรวมถึงการคัดค้านการที่เคียฟต้องการเข้าร่วมเป็นสมาชิกนาโต้ด้วย အဝဲဘၣ်ဃးဒီး Putin အတၢ်လိၣ်ဘၣ်န့ၣ် အဝဲတြီစ့ၢ်ကီးဝဲဒၣ်လၢ Ukraine မ်အသုတဘၣ်နုာ်လီၤလၢ NATO တဂ့ၤစ့ၢ်ကီး, အတၢ်တိာ်ပာ်အတၢ်မုၢ်လၢ်အတၢ်လိၣ်ဘၣ်တခါန့ၣ် တမၤလီၤစၢ်ဝဲဒၣ်ဘၣ်. တမံၤဂ့ၤတလၢ်ဂ့ၤ အဝဲမ့ၢ်န့ၢ် Ukraine အကီၢ်ဖးဖီတကွၢ်လံဘၣ်ဆၣ်သနာ်က့ လၢ Ukraine ကနုာ်လီၤလၢ NATO အဂီၢ် အဝဲတဟ့ၣ်ဝဲဒၣ်တၢ်ခွဲးတၢ်ယာ်ဘၣ်. ထံၣ်ဧါန့ၣ် တၢ်ကစီၣ်တခါအံၤမ့ၢ်တဲတဲဒုးလီၤသူၣ်ဘၣ်ဒိလီၤသးဘၣ်ဒိဒိၣ်မးလီၤ. တၢ်ကစီၣ်အနီၢ်ကီၢ်န့ၣ် ကွဲးဝဲဒၣ်ထီတံၢ်ဝဲ ယလဲၤကပာ်ပူၤကုပူၤကျီဃီ, ကွဲးဒီးဝဲဒၣ်ဆူမဲာ်ညါတဲဝဲဒၣ် ในการให้สัมภาษณ์กับรายการของ Fox News ทรัมป์ระบุว่าเขาและปูตินได้หารือเกี่ยวกับการถ่ายโอนดินแดน และการรับประกันความมั่นคงสำหรับยูเครน ထံၣ်ဧါန့ၣ် တဲဝဲဒၣ် အမဲရကၤကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်ဒီး Fox News အတၢ်ကစီၣ် တဲဝဲဒၣ်သးဝဲဒီး Putin အခီပညီ Trump ဒီး Putin န့ၣ်ဒီး သးတဲသကိးဘၣ်ဃးဒီး တၢ်လီၢ်တၢ်ကျဲလၢကဘၣ်ဟ့ၣ်လီၤကွံာ်ဝဲဒၣ်လၢ Russia အစုပူၤ Ukraine အကီၢ်မး လၢကဘၣ်ဟ့ၣ်လီၤက့ၤဝဲဒၣ်လၢ Russia အစုပူၤန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒီး တဲဝဲဒၣ်သးတဲသကိးဘၣ်ဃးဒီး ကဘၣ်ဟ့ၣ်စ့ၢ်ကီးဝဲဒၣ် Ukraine အတၢ်အၢၣ်လီၤအီလီၤတၢ်ဘံၣ်တၢ်ဘၢလၢ ခီပညီနမ့ၢ်န့ၢ်ဘၣ် Ukraine အတၢ်လီၢ်တၢ်ကျဲလံသ့ၣ်တဖၣ်အံၤန့ၣ် ခါဆူမဲာ်ညါန့ၣ် တၢ်မၤနၢၤအီၣ်ဃီၣ် Ukraine သုတအိၣ်လၢၤတဂ့ၤအဂီၢ်န့ၣ်လီၤ. และส่วนใหญ่เขาเห็นด้วย တဲဝဲအါဒၣ်တၢ်တက့ၢ် တၢ်သးတၢ်စံးတၢ်ကတိၤသ့ၣ်တဖၣ်အံၤ Putin ထံၣ်ဃုာ်ဝဲဒၣ်လီၤ တဲဝဲဒၣ်. ဒီးထံၣ်ဃုာ်ဝဲသ့ နအီၣ်ပှၤထံပှၤကီၢ်ဖးဖီတကွၢ်ဒီး နကဘၣ်ထံၣ်ဃုာ်ဝဲ เขากล่าวว่า ผมคิดว่าเราค่อนข้างใกล้จะได้ข้อตกลงแล้ว Trump တဲဝဲဒၣ်လၢ သးနာ်လၢ တဲဝဲဒၣ်ပတၢ်မၤတၢ်ပတုာ်တၢ်ခးလၢ Ukraine ဒီး Russia အဘၢၣ်စၢၤအံၤန့ၣ် တၢ်ဆၢတဲာ်ဘူးကဟဲထီၣ်လံ တဲဝဲဒၣ်. အဝဲန့ၣ် တၢ်ဆၢတဲာ်တခါအံၤန့ၣ် ဆၢတဲာ်ဝဲဒၣ်လၢတပာ်ဒီး Ukraine အတၢ်ဆၢတဲာ်ဘၣ်, မ့ၢ်ဝဲဒၣ်အမဲရကၤဒီး Russia အတၢ်ဆၢတဲာ်, အမဲရကၤန့ၣ် ဆၢတဲာ်န့ၢ်ခဲးဝဲဒၣ်တၢ်လၢ Ukraine အဂီၢ်, အဘျုးအိၣ်ဒ်န့ၣ် တၢ်ခါအံၤ အဃိသတးဒီးန့ၣ် တဲဝဲဒၣ်လၢ Trump เสริมว่า ยูเครนต้องเห็นด้วยกับมัน บางทีพวกเขาอาจจะปฏิเสธ เมื่อถูกถามว่าจะให้คำแนะนำเซเลนสกี้ ทรัมป์ตอบว่าต้องทำข้อตกลง และเสริมว่า ดูสิ รัสเซียเป็นมหาอำนาจใหญ่มาก และยูเครนไม่ใช่ တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် မ့ၢ်ကီးယတဲတုၤဖဲလဲၣ်, တဲဝဲဒၣ်လၢကဘၣ်အိၣ်ဒီးတၢ်အၢၣ်လီၤ လၢ Ukraine န့ၣ် တဘၣ်တၢ်မၤနၢၤအီၣ်ဃီၣ်လၢ Russia ဘၣ်, ဒီးဖဲန့ၣ်န့ၣ် Putin ထံၣ်ဃုာ်စ့ၢ်ကီးဝဲဒၣ်. အဃိသတးဒီးန့ၣ် Trump န့ၣ် တဲဝဲဒၣ်လၢ သးနာ်လၢတၢ်အၢၣ်လီၤလၢကပတုာ်သကိးတၢ်ခါအံၤန့ၣ် ဘူးကကဲထီၣ်လံ တဲဝဲဒၣ်. ဒီးအဝဲစံးစ့ၢ်ကီးဝဲဒၣ်ကက တဲဝဲဒၣ်သးနာ်သပှၢ်ပှၢ်စ့ၢ်ကီးလၢ Ukraine အကဘၣ်ထံၣ်ဃုာ်ဒီးသးတၢ်အၢၣ်လီၤတခါအံၤမ့ၢ် တဲဝဲဒၣ်. အမ့ၢ်သမၢဝဲဒၣ်ဘၣ်ဆၣ်သနာ်က့န့ၣ်ဒုးကဘၣ်ထံၣ်ဃုာ်ဝဲဒၣ်လီၤ တဲဝဲ. ပှၤမၤတၢ်ကစီၣ်သံကွၢ်ကဒီးဒီး နကတဲ Zelenskyy ဒ်လဲၣ်. Trump တဲဝဲဒၣ်လၢ ต้องทำข้อตกลง အဝဲဒုးကဘၣ်မၤတၢ်အၢၣ်လီၤမ့ၢ် တဲဝဲဒၣ်ဒ်လဲၣ်ဒ်လဲၣ်ကဘၣ်မၤဝဲ และเสริมว่า ดูสิ ဝံၤဘျီန့ၣ် အဝဲတဲက့ၤဝဲဒၣ်လၢကတၢၢ်တဲဝဲ နဘၣ်မၤတၢ်အၢၣ်လီၤဝဲ နကွၢ်ကွၢ်မး Russia ဒီး Ukraine အကွၢ်လီၤသးထဲလီၤ. အဲၣ်ဒိးတဲဝဲဒၣ် Russia မ့ၢ်ထံကီၢ်လၢအိၣ်ဒီးတၢ်စိတၢ်ကမီၤ လီၤဘီလီၤမုၢ်ဒိၣ်ဒိၣ်ထီထီ Ukraine အကဲမတၤလဲၣ် တကဲကီၢ်ဖိလီၤ. အဲၣ်ဒိးစံးဝဲဒၣ်ကကန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒုး တၢ်တကွဲးဒုး Ukraine ဘၣ်ဒိဒီးခိၣ်ကထီၣ် ဘၣ်ဒိဒီးခိၣ်ကလီလီၤ. ဒီးမၤတဘၣ်ဘၣ်တၢ်တခါအံၤ အဝဲအံၤမ့ၢ်ဝဲဒၣ်ထံကီၢ်လၢ Europe ကီၢ်တဘ့ၣ်လၢကမ့ၢ်ကီၢ်တဘ့ၣ်လၢအလီၤသူၣ်ကညီၤလီၤသးကညီၤဒိၣ်မး, အိၣ်ဒၣ်အသုဝဲန့ၣ် အ့ၣ်အ့ၣ်ဆ့ဆ့ မုာ်မုာ်ခုၣ်ခုၣ် ဘၣ်ဆၣ်သနာ်က့ဒီး ကီၢ်လၢအဒိၣ်အထီဒိၣ်စိဒိၣ်ကမီၤလၢအသူၣ်တဂ့ၤသးတဝါဘၣ်တဘ့ၣ် အဲၣ်ဒိးမၤနၢၤအီၣ်ဃီၣ်တၢ်တဘ့ၣ် ဟဲလီၤဒုးဟဲလီၤမၤန့ၢ်ဆူၣ်အီၤ, ဒီးအဝဲမုၢ်လၢ်ဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ်ကအိၣ်ဃူအီၤ ကဒုးစၢၤအီၤ, ဘၣ်မနုၤအဃိသတးလဲၣ် Russia အတၢ်ဟဲမၤနၢၤအီၣ်ဃီၣ်တခါအံၤ တမ့ၢ်တၢ်လၢအဘၣ်ဂ့ၢ်ဘၣ်ကျိၤဘၣ်, တမ့ၢ်တၢ်လၢအဖိးသဲစးဘၣ်. အဃိသတးဒီး ဆၢမုၢ်လၢ်ဝဲဒၣ်လၢထံဂုၤကီၢ်ဂၤကအိၣ်ဃူကမၤစၢၤအီၤ, ဒီးမ့မ့ၢ်လၢအဝဲထံကီၢ်လၢအိၣ်ဘူးဖဲန့ၣ်ဒုး ဂုာ်ကျဲးစၢးမၤစၢၤအီၤကစီဒီ, ဒ်သိးဒီး NATO ဒ်သိးဒီး Europe ထံကီၢ်သ့ၣ်တဖၣ်တနီၤ, ဘၣ်ဆၣ်သနာ်က့ဒီး ကီၢ်လၢအဒိၣ်အထီဒ်သိးဒီးအမဲရကၤ, မ့ၢ်ကီၢ်တဘ့ၣ်လၢဟဲနုာ်လီၤပာ်ဃုာ်ပာ်ဂီၢ်လၢပှၤကျါစ့ၢ်ကီး, ဘၣ်ဆၣ်သနာ်က့ဒီး အတၢ်ဟဲနုာ်လီၤပာ်ဃုာ်ပာ်ဂီၢ်တိခိၣ်န့ၣ်ဒုး မ့မ့ၢ်လၢကီၢ်ခိၣ်လၢညါတဂၤအစိၤန့ၣ်ဒုး ပတထံၣ်လၢတဲတၢ်အါဘၣ်, ဘၣ်ဆၣ်ဒီးအါပ့ၤဆီၣ်ထွဲစၢၤဝဲဒၣ်လၢကျိချံပှၤသၣ်အါမး, မ့မ့ၢ်လၢကီၢ်ခိၣ်ထီၣ်သီတဂၤန့ၣ်ဒုး အတိခိၣ်န့ၣ်ဒုးတဲဝဲဒၣ်ဂ့ၤမးမး ကမၤတၢ်ပတုာ်တၢ်ခးလၢ 24 နၣ်ရံၣ်အတီၢ်ပူၤ, ဘၣ်ဆၣ်သနာ်က့ဒီး ကတၢၢ်ကတၢၢ်အတၢ်တဲသ့ၣ်တဖၣ်န့ၣ် ကဲထီၣ်ပာ်တီတသ့ဘၣ်အမဲာ်ညါ, ကဟ့ၣ်လီၤကွံာ်ဝဲဒၣ် Ukraine ထံကီၢ်သ့ၣ်တဖၣ်တနီၤဆူ အဝဲ Russia အစုပူၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတခါလၢ ကကဲထီၣ်အသးလီၤတံၢ်လီၤ. တၢ်တခါအံၤန့ၣ် ယကနၣ်ဃီ Zelenskyy ဒုး အသးကဘၣ်ဒိဆံးဒိၣ်လဲၣ် ဒုးပတဲက့ၤတသ့လၢၤဘၣ်. Okay ယၤဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢကွဲးဖျါဃာ်ဝဲဒၣ်ကန့ၣ်အဃိ တဲဂုာ်က့ၤသကိးထဲန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.